လံာ်စီဆှံအဆၢဖိတဖၣ်ဘၣ်ဃးဒီး ပှၤသ့ၣ်တဖၣ်လၢကန့ၢ်ဘၣ်သါထံဧိၤကီၢ်ဧိၤ. မးသဲအဆၢဒိၣ် 5 အဆၢဖိ 5, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. စံးထီၣ်ပတြၢၤ 25 အဆၢဖိ 12 တုၤလၢ 13, ပှၤလၢအပျံၤယွၤတဂၤန့ၣ် မ့ၢ်မတၤလဲၣ်. ကနဲၣ်လိၤအီၤလၢကျဲတဘိလၢအကဃုထၢဝဲလီၤ. အသးအိၣ်ဝဲဆိးဝဲလၢတၢ်ဂ့ၤအပူၤ, ဒီးအချံအသၣ်ကန့ၢ်ဘၣ်သါထံဧိၤကီၢ်ဧိၤလီၤ. ဝံယၡါယၤအဆၢဒိၣ် 60 အဆၢဖိ 12, နပှၤဂီၢ်မုၢ်န့ၣ် ကတီကလိၤခဲလၢာ်လီၤ. ကန့ၢ်သါထံဧိၤကီၢ်ဧိၤန့ၣ် လီၤထူလီၤယိာ်. တၢ်အဒ့လၢယသူၣ်ယဲ, ယစုအမၤတၢ်ဒ်သိးယကဒိးတၢ်လၤကပီၤလီၤ. ရိမ့ၤအဆၢဒိၣ် 4 အဆၢဖိ 13, အဂ့ၢ်ဒ်အံၤ, တၢ်စံးပာ်လၢစီၤအၤဘြၤဟၣ်မ့ၢ်ဂ့ၤ, အချံအသၣ်မ့ၢ်ဂ့ၤ, တမ့ၢ်ဘၣ်အကန့ၢ်သါဟီၣ်ခိၣ်လၢတၢ်သိၣ်တၢ်သီအဃိဘၣ်, မ့ၢ်လၢတၢ်နာ်အတၢ်တီတၢ်လိၤအဃိလီၤ. စံးထီၣ်ပတြၢၤ 37 အဆၢဖိ 34, မုၢ်လၢ်တၢ်လၢယွၤ, ဒီးတိၢ်န့ၢ်အကျဲတက့ၢ်, ဒီးကပာ်ထီၣ်ထီနၤ, ဒ်သိးနကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. တုၤပှၤတတီတလိၤဘၣ်တၢ်ဒီၣ်တဲာ်ကွံာ်အီၤန့ၣ် နကထံၣ်ဘၣ်လီၤ. စံးထီၣ်ပတြၢၤ 37 အဆၢဖိ 29, ပှၤတီပှၤလိၤန့ၢ်ဘၣ်သါထံဧိၤကီၢ်ဧိၤ, ဒီးအိၣ်ဝဲဆိးဝဲလီၤစိၤလီၤထီလီၤ. စံးထီၣ်ပတြၢၤ 37 အဆၢဖိ 22, အဂ့ၢ်ဒ်အံၤ, ပှၤလၢအဘၣ်တၢ်ဆိၣ်ဂ့ၤလၢအီၤန့ၣ် ကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. ဒီးပှၤလၢအဘၣ်တၢ်ဆိၣ်အၢလၢအီၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလီၤ. စံးထီၣ်ပတြၢၤ 37 အဆၢဖိ 11, မ့မ့ၢ်ပှၤလၢအသးစူၤကန့ၢ်ဘၣ်သါထံဧိၤကီၢ်ဧိၤ, ဒီးကမုာ်လၤတၢ်လၢတၢ်ဃူတၢ်ဖိးအါအါကလဲာ်အပူၤလီၤ. စံးထီၣ်ပတြၢၤ 37 အဆၢဖိ 9, အဂ့ၢ်ဒ်အံၤ, ပှၤမၤအၢတၢ်တဖၣ်ကဘၣ်တၢ်ဒီၣ်တဲာ်ကွံာ်အီၤလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.